ကဲဟါလၢအဂ့ၤနီၤ, ထံၣ်လိာ်သးအသီတဘျီဒီးယၤ Karen Knowledge Talk channel လၢလါယူၤ 18 အသီ 2025 တၢ်ကစီၣ် ခံဘိတဘိလၢတဟါညါန့ၣ်လီၤနီၤ. သမူသကိးသ့ၣ် ယကတဲဝဲဒၣ် Russia Ukraine တၢ်ဂ့ၢ်တၢ်ပိာ်ထွဲန့ၣ်လီၤနီၤ. ပကတဲန့ၢ်လိာ်သးတစဲးဖိနီၤ, ဒ်သိးမုၢ်ကအု ယကွၢ်တၢ်ကစီၣ်တဘျီဘၣ်ယၤခဲခဲအံၤန့ၣ် Iran ခးတၢ်ဒီးလံနီၤ, ခးပယဲဒၣ်ဝဲ ပကဟဲတဲသးလၢလီၢ်ခံနီၤ, ပကဘၣ်တဲဆိဝဲဒၣ်လၢ အဝဲ တၢ်ကစီၣ်လၢကတီၤဃာ်သ့ၣ်တဖၣ်အံၤမ့ၢ်နီၤ. လၢ Ukraine ဒီး Russia အတၢ်ဒုးတၢ်ဂ့ၢ်ပိာ်ထွဲ တရူးဒီး Russia တၢ်ရ့လိာ် တရူးဒီး အဝဲဒၣ် Russia ဒီး North Korea နီၤ, Ukraine ဒီး အမဲရကၤ တၢ်သ့ၣ်တဖၣ်အံၤန့ၣ်လီၤနီၤ. ဘၣ်မနုၤဃိလဲၣ် တၢ်ဒုးတၢ်ယၤ 3 နံၣ်ဘျဲၣ်ဘျဲၣ်ခီဃီၤလၢ 4 နံၣ်အံၤန့ၣ်နီၤ, တဝံၤတတဲာ်ဒံးဘၣ်, မုၢ်ကွၢ်မုၢ်ကွၢ်လါတဖျါဘၣ်. ဘၣ်မနုၤဃိလဲၣ်တၢ် အဝဲဒၣ် Russia န့ၣ် ကဲဝဲဒၣ်တၢ်ခွဲးတၢ်ယာ်လၢအဂီၢ်လၢ ပှၤလၢအဒိၣ်အထီတြီအီၤတသ့နီတဂၤဘၣ်, မၤဆိၣ်အီၤတသ့နီတဂၤဘၣ်အဃိန့ၣ် အဝဲခးလဲၤကူလီၤနီၤ. တနံၤညါအံၤန့ၣ် ထဲဝ့ၢ်ခိၣ်န့ၣ် Kyiv Ukraine အဝ့ၢ်ခိၣ်န့ၣ် မၤကသံ 15 ဂၤယၤ တနံၤညါအံၤ အဝဲတၢ်ကစီၣ်ပာ်ဖျါလၢ သံထီၣ်ဘးဝဲဒၣ် 28 ဂၤလံနီၤ, သံအါထီၣ်ကဒီးမ့ၢ်နီၤ. တၢ်မ့ၢ်ခးကိးမုၢ်နံၤဒ်သံအါထီၣ်လီၤ, ဘၣ်မနုၤလဲၣ် ခးလၢကမျၢၢ်ကျါဒီးကမျၢၢ်ကသံလီၤ. ဒီးခဲခဲအံၤ ယကတဲဆိဝဲဒၣ်တစဲးဖိလၢ sorry, Ukraine န့ၣ် အဝဲခဲခဲအံၤန့ၣ် အဝဲသ့ၣ်မၤတၢ်မနုၤလဲၣ်နီၤ, အဝဲသ့ၣ်န့ၣ် ယကဒုးနဲၣ်သုတၢ်ဂီၤတခါ Ukraine န့ၣ် လၢအကျိၤအကျဲန့ၣ် ဒ်သိးပတဲနီၤ တၢ်လၢတၢ်ဒုးမ့ၢ်နဒုးယံာ်ယံာ်လီၤဒီး ဒုးခီခီ မ့ၢ်သံကျါဒီးသံ မ့ၢ်တသံဘၣ်ကျါဒီး ဒုးခီခီမၤလိန့ၢ်တၢ်ခီခီလီၤမ့ၢ်နီၤ. အဝဲအံၤယကတဲဝဲဒၣ်ဘၣ်ဃးလၢခဲခဲန့ၣ် Ukraine န့ၣ်နီၤ အဝဲတ့ထီၣ်ဝဲဒၣ်အမော်တော်တုၤ motorcycle ဟဲန့ၣ်နီၤ အကစၢ်တ့ဝဲဒၣ်လီၤဒီး မော်တော်တုၤဂၤတ့ဝဲဒၣ်န့ၣ် တမ့ၢ်မော်တော်တုၤမုၢ်ဆ့ၣ်မုၢ်ဂီၤ ဒ်သိးလၢ ပှၤဟးဒိးပၠီၣ်ဒီးပှၤဟးဒိးလိာ်ကွဲကျါန့ၣ် တမ့ၢ်ဘၣ်မ့ၢ်နီၤ. အကိးဝဲဒၣ်မံၤလၢ Scala နီၤ Scala ဒီးမ့ၢ်တဲဝဲဒၣ်တ့ဝဲဒၣ်လီၤဆီဆီန့ၣ် အ speed နီၤ အဝဲအချ့ ဒီးအမော်တော်တုၤလိၤန့ၣ် ကထီထီၣ်ဝဲဒၣ်ဒီးတၢ်စုတၢ်ကဝဲၤတၢ်မနုၤတၢ်မတၤသ့နီၤ. ဘၣ်မနုၤဃိလဲၣ် အဝဲ အပိၢ်စၢ်ဒ်သိး off road န့ၣ်မ့ၢ်နီၤ လၢလဲၤလၢတၢ်မဲာ်ညါတၢ်ဒုးပျီလဲၤဒုးတၢ်အဂီၢ် ဘၣ်မနုၤအဃိလဲၣ်န့ၣ် တၢ်ဒ်သိးပတဲန့ၣ်ဒီး ဒုးယံာ်ယံာ်လီၤဒီး သ့ၣ်ညါတၢ်အါထီၣ်က့ၤနီၤ လဲၤဝဲလၢကါထဲန့ၣ် ကရၤရၤကရၤ အတအါယၤဘၣ်. ဘၣ်မနုၤဃိလဲၣ် တၢ်ကဆိး တၢ်ကတ့ တၢ်မနုၤတၢ်မတၤ ဒီးကပံာ်လီၤဘျၢၣ်တၢ်လီၤဘျၢၣ်န့ၣ် နမၤလၢမော်တော်တုၤ off road ကျါန့ၣ် လွဲပြၢပြၢပြၢမ့ၢ်နီၤ လဲၤတၢၤလီၤမ့ၣ်ပိၢ် လဲၤကွံာ်လီၤမ့ၣ်ပိၢ် လဲၤတီတၢ်စုတၢ်ကဝဲၤ ဒီးအဝဲသ့ၣ်တသူဝဲဒၣ်သုးကါအါအါလၢၤဘၣ်ခဲခဲန့ၣ် အသူဝဲဒၣ်လၢပှၤကါယိယိလီၤ pick up truck ယိယိဒ်သိးလၢ ပှၤကမျၢၢ်ဖိကါလီၤမ့ၢ်နီၤ လဲၤပှၤဝဲသ့ၣ်တီထီၣ်တီလီၤဝဲဒၣ်တၢ်စုတၢ်ကဝဲၤနာ်က့န့ၣ် တသူဝဲအါလၢသုးကါလၢၤဘၣ် သူဝဲဒၣ်လၢအဝဲဒၣ် ကါမုၢ်ဆ့ၣ်မုၢ်ဂီၤလၢပှၤကမျၢၢ်ဖိကါလီၤ ဒ်သိးလၢ ဒုၣ်ဒါန့ၣ် တသ့ၣ်ညါဝဲဘၣ်မ့ၢ်နီၤ ကွၢ်ဝဲဒၣ်ဒီး မ့ၢ်ထံၣ်ဝဲဒၣ်လၢအီၣ်တၢ်ပှၤကမျၢၢ်ကါလၢၤဘၣ်သ့ၣ်သ့ၣ်တ target ဝဲအါဘၣ် သနာ်က့ Russia န့ၣ် ခးနၢ်စိၤတၢ်လီၤ ကမျၢၢ်တကမျၢၢ်န့ၣ် ကွၢ်ခးတၢ်ခဲခဲအံၤမ့ၢ်နီၤ အတခွဲးဘၣ် အဝဲမ့ၢ်ထံၣ်နၤလၢနအိၣ်လၢ target အကျါတၢ်ဒုးပျီဝဲခးနၤလီၤ သနာ်က့န့ၣ်နီၤ ပကတဲဝဲဒၣ်ဘၣ်ဃးလၢ off road motorcycle တခါအံၤလၢတၢ်ဒုးအဂီၢ်န့ၣ် ထီဃာ်ဝဲဒၣ်ဒီးကျိ ထီဃာ်ဝဲဒၣ်ဒီးမနုၤမတၤလၢကနၣ်နီၤ ပှၤမဲာ်ညါတဂၤန့ၣ် နီၣ်လီၢ်ခံဂၤန့ၣ်ခး ဒီးချ့မး တမ့ၢ်ဝဲဒၣ်မော်တော်တုၤယိယိဘၣ်နီၤ အဝဲလဲၤတၢ်ချ့မး ကစၢၢ်ကလိကပံာ်လီၤဘျၢၣ်မနုၤန့ၣ်ညီမ့ၢ်နီၤ ဒီးအဝဲကထီၣ်သဖိတၢ် ဒ်သိးလၢအဝဲဒၣ် Russia နာ်က့ကကန့ၣ်လီၤနီၤ တနီၤန့ၣ် အဝဲကွၢ်လိ တၢ်လၢ Russia န့ၣ် အကွၢ်လိဝဲဒၣ် Ukraine န့ၣ် Ukraine မ့ၢ်တ့ထီၣ် drone တခါခါ အဝဲတ့ပိာ်ဝဲခံနီၤ အသ့ၣ်ညါဝဲက့ၤနီၤ Ukraine drone မၤတၢ်မၤတၢ်လၢတ့ပိာ်ခံ ဒီးခဲခဲအံၤန့ၣ် အဝဲဒၣ် Ukraine န့ၣ် တ့ထီၣ်ဝဲဒၣ်အမော်တော်တုၤလၢကဒုး ဒုးတၢ်အဂီၢ်နာ်က့န့ၣ် အဝဲဒၣ် Russia န့ၣ် ကွၢ်လိထီၣ်လံက့ၤ အဝဲသ့ၣ်နီၣ်ထီၣ်က့ၤလၢညါတၢ်ဒုး တဘျီဧါ ခံဘျီဧါ ဟီၣ်ခိၣ်တၢ်ဒုးတဘျီခံဘျီန့ၣ် ပှၤသူကသ့ၣ်န့ၣ်ဧါ ဖဲန့ၣ်ဆၢကတီၢ် နမ့ၢ်လၢကါထဲအိၣ်က့ဘၣ်နီၤ ကါနာ်က့လူၤတၢ်ခံတချုးဘၣ် တမ့ၢ်လၢ technology ဆၢကတီၢ်ဘၣ် သနာ်က့လၢညါဒီးပှၤကျီသးလၢဘီလၢနးအီၤဒီး ပှၤသူဝဲဒၣ်လၢကသ့ၣ်မ့ၢ်နီၤ ဘၣ်ဆၣ်န့ၣ်ခဲခဲန့ၣ် သူကါထဲသ့ၣ်မတၤသ့ၣ်တအါယၤလၢၤဘၣ် ဒီးအဝဲသ့ၣ်စးထီၣ်သူဝဲဒၣ်လၢမော်တော်တုၤ လၢတၢ်ဒုးပျီပူၤမ့ၢ်နီၤ ဘၣ်မနုၤဃိလဲၣ် ဒ်သိးလၢကလူၤတၢ်ခံကချုးအဂီၢ်န့ၣ်လီၤ ဒီးခးလီၤနီၤ အဃိန့ၣ် မ့မ့ၢ်က့ၤကွၢ်က့ၤ Ukraine အသုးအကံၢ်အစီဒီး Russia အသုးအကံၢ်အစီန့ၣ် အကွၢ် နမ့ၢ်ကွၢ်ဝဲဒၣ်လၢတၢ်ကဲဒိၣ်ကဲထီဒီး တၢ်ပကတဲလဲၣ် သုးနီၣ်ဂံၢ်သ့ၣ်မတၤသ့ၣ်အီၤဒုးလူၤဝဲဒၣ် Russia အခံတချုးဘၣ်မ့ၢ်နီၤ တၢ်စုတၢ်ကဝဲၤ ဘၣ်ဆၣ်နမ့ၢ်က့ၤကွၢ်လၢအခိၣ်နူာ်န့ၣ် Ukraine သုးသ့ၣ်တဖၣ်န့ၣ် အခိၣ်နူာ်အိၣ်လီၤနီၤ အဝဲသ့ၣ်အိၣ်ဒီး engineer သ့ၣ်မတၤသ့ၣ်လၢ တ့ထီၣ်ကစၢ်စုကဝဲၤကွ့ၢ်ကွ့ၢ်ကွ့ၢ်ဒီး ခဲက့ၤဘၣ်ပၠးလၢအမဲရကၤဒီးတမၤစၢၤလၢၤဘၣ်ပၠးမ့ၢ်ယါ အဃိန့ၣ်နီၤ ကီဒုကီလံနီၤ ကီနာ်က့ဒီးမၤတဘၣ်ဘၣ်တၢ် အဝဲ ကဘၣ်လဲၤခီဖျိဝဲဒၣ်လၢနီၢ်ကစၢ်လီၤ ဒုးခီခီတ့ထီၣ်ခီခီ ဒီးဖဲဖဲအံၤန့ၣ်နီၤ နကထံၣ်ဝဲဒၣ်လၢ drone ဒ်သိးလၢပတဲန့ၢ်လိာ်သးညီနုၢ်အသိးန့ၣ်နီၤ အဝဲဒၣ် Ukraine ပှ့ၤဝဲဒၣ် drone ဖိကဲတရၢအံၤ ဒီးအဝဲသ့ၣ် convert က့ၤဝဲဒၣ် တ့ထီၣ်က့ၤလၢမနုၤမတၤ တ့ၢ်လီၤက့ၤမ့ၣ်ပိၢ်မၤချ့ဒၣ်ဝဲ မၤအဲၣ်အါထီၣ်ဝဲဒၣ် အကံၢ်အစီမ့ၢ်နီၤ ဒီးဒုးတၢ်ဒီးအဝဲဒၣ် Russia ခဲခဲန့ၣ် တဘျီတခီၣ်အဝဲသ့ၣ်လဲၤမၤဟးဂီၤဝဲဒၣ် Russia attack မ့ၢ်ဂ့ၤနီၤ လဲၤတၢၤလီၤတၢ်လၢ Russia အ defense အလီၢ်မ့ၢ်ဂ့ၤ, ဒီးမျိာ်သ့ၣ်တဖၣ်လၢဟဲထီၣ်နီၤ, စံးဒ်န့ၣ်ဒီးအဝဲ drone မ့ၢ်လဲၤတဘ့ၣ်ယါ drone ဟီဒီးကပှ့ၤဘၣ်ဝဲတဘ့ၣ်န့ၣ် တမၢခံမၢယဲမ့ၢ်နီၤ dollar, သနာ်က့မ့မ့ၢ်လၢ defense လၢအခးပိၢ်ဖးထီၣ်တၢ်န့ၣ် မ့ၢ်ဟးထီၣ်တဖျၢၣ်န့ၣ် မျိာ်တဖျၢၣ်န့ၣ် လၢ dollar ကကွဲၢ်ကကွဲၢ်, အဃိသတးန့ၣ်ဒီး မျိာ်တဖျၢၣ်လဲၤခးဝဲဒၣ်ဒီး drone န့ၣ် မ့ၢ်တဲလၢအတၢ်န့ၣ် အတတၢ်ဘၣ်မ့ၢ်နီၤ, တၢ်နမျိာ်တဖျၢၣ်ဟးထီၣ်လၢကကွဲၢ်န့ၣ် နကလဲၤခးလီၤဝဲဒၣ် drone အပတီၢ်လီၤဒ်တန့ၢ်ဘၣ်နီၤ, စံးဒ်န့ၣ် မ့ၢ်ခးဘၣ်လၢကဘီယူၤဒ်အတၢ်လိာ်သးဒံး နလဲၤခးလၢ drone ဒ်တန့ၢ်ဘၣ်, ဘၣ်ဆၣ်သနာ်က့ Ukraine န့ၣ်ဒီး ဒ်သိးလၢအဝဲသ့ၣ်ဒုးတၢ်တဖုဒုးဒီးတ့တဖုတ့အဖီခိၣ်န့ၣ်ဒီး ယိၣ်သူဝဲဒၣ် 3D print လၢတ့ထီၣ်ဝဲဒၣ်ကစၢ် drone မနုၤမတၤဒီးမၤဝဲဒၣ်က့ၤ ခးထီၣ်ဒီးတၢ်အိၣ်မဲာ်နီၤ, drone ကလံၤကျါ drone ခးတၢ်ယံၤဘျီ drone လၢထံလာ် drone လၢထံဖံးခိၣ် တ့ထီၣ်ဝဲခဲလၢာ်လီၤခဲအံၤနီၤ, ဒ်သိးပတဲန့ၣ် အဝဲဒၣ် 30 မျးကယၤန့ၣ် သူဝဲဒၣ်အကစၢ်စုကဝဲၤလၢ တၢ်ဒုးပျီပူၤခဲခဲအံၤ ဒီး 70 မျးကယၤလၢ အပူၤကွံာ်သူဝဲဒၣ်အသိၣ်မှံၤထံဂုၤကီၢ်ဂၤဆှၢန့ၢ်အီၤ, ဘၣ်ဆၣ်သနာ်က့ဒီးခဲအံၤန့ၣ် အမဲရကၤန့ၣ် ပတုာ်လံ ပတုာ်တဟ့ၣ်လၢၤဘၣ် တၢ်မၤစၢၤတဟ့ၣ်လၢၤဘၣ်, ဃ့ပှ့ၤဒီးတန့ၢ်စ့ၢ်ကီးဘၣ်, ဒီးခဲခဲအံၤန့ၣ် problem လၢတၢ်ဘၣ်ယိၣ်အိၣ်ဝဲဒၣ်အဒိၣ်ကတၢၢ်တခါလၢ Ukraine န့ၣ် အိၣ်ဝဲဒၣ်ဒီး ကဘီယူၤလၢပှၤဟ့ၣ်လီၤအီၤ ကဘီယူၤ F-16 မ့ၢ်ဧါ, မ့ၢ် Netherlands ဟါ Sweden ဟါ မ့ၢ်မတၤဒုလီၤ ပှၤဟ့ၣ်လီၤန့ၣ်မ့ၢ်နီၤ, အတၢ်အိၣ်ဝဲဒၣ်ခံဖှဲးညါ ဘ့ၣ်ဖးအါညါစ့ၢ်ကီး, ဒီးတၢ်အံၤန့ၣ် problem အိၣ်ဝဲဒၣ်လၢ အမဲရကၤမ့ၢ်တဟ့ၣ်မၤစၢၤဝဲဒၣ် Ukraine မ့ၢ်တ support ဝဲဒၣ် Ukraine any kind of weapons တၢ်စုရၣ်ဝဲၤနီတမံၤလၢၤဘၣ်န့ၣ်ဒီး ကဘီယူၤ F-16 န့ၣ် အက့အခီန့ၣ် နဘၣ်လဲၤပှ့ၤဝဲဒၣ်လၢ အကရိယာ်တၢ်လၢအလိၣ်သ့ၣ်တဖၣ်န့ၣ် နကဘၣ်လဲၤပှ့ၤဝဲဒၣ်လၢအမဲရကၤအအိၣ်လီၤ. ဒီးအဝဲန့ၣ် အမဲရကၤမ့ၢ်တဆါနၢၤဘၣ်န့ၣ် နကဘီယူၤန့ၣ် လဲၤတၢ်တန့ၢ်လၢၤဘၣ်, နသူတသ့လၢၤဘၣ်. အဃိန့ၣ် ကကဲတၢ်ကလီကလီလီၤ. အဃိန့ၣ် မ့ၢ်ဝဲဒၣ် ပမ့ၢ်ကနၣ်လဲၤကနၣ်က့ၤန့ၣ် အဖးဖံးပူၤညါနီၤ, အဝဲတၢ်လၢအကီလၢန့ၣ် အကီလီၤကထၢလီၤ. ဘၣ်ဆၣ်နာ်က့ က့ၤကွၢ် Ukraine ခဲခဲအံၤဒုဒီး လၢအဝဲသ့ၣ်တၢ်သ့တၢ်လၢ်ဒၣ်ဝဲဒီး လၢအဒီသဒၢသးအဂီၢ် တၢ်လၢအမၤသ့ဒီးမၤဝဲ ဒီးက့ၤအဝဲသ့ၣ်မၤဝဲဒၣ်အ drone company သ့ၣ်, တ့ထီၣ်ဝဲဒၣ် drone industry သ့ၣ်တဖၣ်န့ၣ် Ukraine န့ၣ် Russia ခးတပှၢ်တၢၢ်န့ၣ်မ့ၢ်နီၤ, ဟးဂီၤညါဒီဒူၣ် နာ်က့အတၢ်အိၣ်အဖျၢၣ်အါမ့ၢ်နီၤ, ဟးဂီၤတဖျၢၣ် မ့ၢ်တဟးဂီၤဘၣ်ဒုး ကဖးကးနၤညါ, သနာ်က့ ဟးဂီၤဒီးဟးဂီၤတ့ထီၣ်လၢအသီဒီးတ့ထီၣ်ကွ့ၢ်ကွ့ၢ် ဒုးလိာ်သးနီၤ မူတကိးသ့ၣ် ဒုးကၢ်မး တဘၣ်မနုၤဃိလဲၣ် ခဲခဲန့ၣ် Russia န့ၣ် ထီၣ်သဖိဝဲဒၣ် Ukraine အတၢ်လီၢ်န့ၣ် အဲၣ်ဒိးဟံးအါထီၣ်ဝဲဒၣ်မ့ၢ်နီၤ, ဒီးဒ်သိးပတဲန့ၣ် ခဲခဲ မတဂၤမးတြီအီၤတန့ၢ် မတဂၤမးတအိၣ်တြီအီၤဘၣ်, ဒီးပှၤဂ့ၢ် ပှၤသးတြီအီၤ ပှၤထီဒါဒီးအိၣ် EU တရၢန့ၣ်ဒီး အဝဲဒီးတမ့ၢ်ကီးလၢအဂံၢ်ဆူၣ်ဂံၢ်ထီနီၢ်ဒိၣ်နီၢ်သွါထဲန့ၣ်ညါဘၣ်ဒီး တမ့ၢ်လၢ Russia ကပျံၤအီၤနီတစဲးဘၣ်, ဒီး Ukraine တၢ်လၢ Ukraine မၤဝဲဒၣ်သ့ခဲန့ၣ် အိၣ်ဒၣ်လၢ defense နီၤ ဒီသဒၢကစၢ်သး သူဘၣ်စၢၤကစၢ် weapons ဒီးအဝဲဒၣ် EU ဟ့ၣ်အီၤတစဲးတစဲး, ဟ့ၣ်ဒုးဟ့ၣ်နာ်က့ တမ့ၢ်လၢအပှဲၤပူၤဘၣ်ဒီး တၢ်ဘၣ်မနုၤဃိလဲၣ် တၢ်စုကဝဲၤခဲလၢာ်န့ၣ် နထိၣ်သတြီၤဒီးအမဲရကၤတၢ်စုတၢ်ဝဲၤတန့ၢ်ဘၣ်မ့ၢ်နီၤ. အဃိန့ၣ်န့ၣ်ဒီး မ့ၢ်တၢ်ကီ ဒီး the future of Ukraine ဒီး Ukraine အတၢ်အိၣ်မူခါဆူမဲာ်ညါကမၤအသးဒ်လဲၣ်နီၤ. သူကစၢ်တၢ်တ့ကစၢ်တၢ်မ့ၢ်ဒီသဒၢဝဲဒၣ်ဒီး တၢ်ဒုးန့ၣ်ဒီးကန့ၢ်ဝဲဒီးတၢ်ဒုးန့ၣ်ကတွံၢ်လဲၤသး 4 နံၣ် 5 နံၣ်ဖဲန့ၣ် ယူၤတယူၤနၢၤတနၢၤကလဲၤသးအံၤန့ၣ်မ့ၢ်နီၤ. အဃိသတးန့ၣ်ဒီး ပတဲတဲပသ့ၣ်နီၣ်ထီၣ်လၢခဲခဲအံၤနီၤ ဘူးထီၣ်ဘူးဒီးလၢ ပကတဲဝဲဒၣ် Iran ဒီးအံၣ်စရ့လးတၢ်တစဲးဖိနီၤ. ဘၣ်မနုၤဃိလဲၣ် အဝဲလီၤဘၣ်ဒ့ အလီၤဘၣ်ဒ့အဃိန့ၣ် တဲလဲၤတဲက့ၤန့ၣ် ခဲခဲအံၤန့ၣ်နီၤ အဝဲဒၣ်အမဲရကၤကတဲာ်ကတီၤသးလၢကယါစ့ၢ်ကီးဝဲဒၣ် Iran, အမဲရကၤကတဲာ်ကတီၤသးလၢ အဝဲဒၣ်ကမၤစၢၤဝဲဒၣ် အံၣ်စရ့လး. အဃိသတးန့ၣ်ဒီး ပှၤအၢပှၤသီနီၤ ဒုၣ်ဒါဒ်သိးလၢ Iran န့ၣ် အမဲရကၤမ့ၢ်ပာ်လီၤဒ်န့ၣ် အံးပံးဆံးပံး. အဃိသတးန့ၣ်ဒီး အဝဲဒၣ် တၢ်ကဲကဲန့ၣ် အမဲရကၤမၤဝဲဒၣ်သ့နီၤ အမဲရကၤကမၤဝဲလီၤ. မ့ၢ်မၤသပှၢ်ကတၢၢ်န့ၣ် ဘၣ်သးထံၣ်လၢအမဲရကၤနာ်က့န့ၣ် မၤစ့ၢ်ကီးဝဲဒၣ်ဒုၣ်ဒါ Russia ဒ်အံၤန့ၣ် ဘၣ်မနုၤဃိလၢအတမၤဝဲဘၣ်လဲၣ်. ဒီးခဲခဲန့ၣ် ပျဲဝဲဒၣ် Ukraine ထီၣ်ဖီလၢထံဖံးခိၣ်န့ၣ်နီၤ အဝဲဒၣ် ထံဆီၣ်အီၤလၢန့ၣ် ဖျိးလၢန့ၣ် ထံဆီၣ်အီၤလၢဖျိးလၢအံၤနီၤ လဲၤတတုၤက့ၤတတုၤနီၣ်လိၣ်နီၤ အဝဲဒၣ် သံတံသံထီၣ်ဖီလၢတၢ်ဖးဖီကဲကဲန့ၣ် လၢတၢ်ဒုးပျီပူၤန့ၣ်မ့ၢ်နီၤ. အဃိသတးန့ၣ်ဒီး ပကဘၣ်ကွၢ်ထွဲဝဲဒၣ်ခံတထံၣ်ဒီးမ့ၢ်မၤသးကဲလဲၣ်. သနာ်က့တၢ် relationship လၢ Iran ဒီးအမဲရကၤ sorry မ့ၢ်ဝဲ Iran ဒီးအမဲရကၤဟီဒု တမ့ၢ်လၢ relationship အိၣ်နီတစဲးဘၣ် ဒုၣ်ဒါတဲာ်တဲာ်လီၤ. ဒီးမ့မ့ၢ်လၢ Russia ဒီးအမဲရကၤဟီဒုန့ၣ် ဒုၣ်ဒါဒီးဒုၣ်ဒါက့ friend ဒီး friend က့နီၤ. အဃိသတးန့ၣ်ဒီး ခဲခဲအံၤဒုဒီး Donald Trump တဲဝဲဒၣ်ဝံၤလံ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် EU န့ၣ် G7 န့ၣ် သုကမၤတၢ်မနုၤလဲၣ်မၤ ယဲယတမၤဘၣ်. ယဲန့ၣ်ယကပီဒီး Russia န့ၣ် ယကပီလီၤ. ဘၣ်မနုၤဃိလဲၣ် Donald Trump န့ၣ် အဝဲ လၢတၢ်ခဲလၢာ်ခဲဆ့အဖီခိၣ်န့ၣ် transition န့ၣ် ဟဲလၢတၢ်မဲာ်ညါ အဝဲဒၣ်ထံရူၢ်ကီၢ်သဲးန့ၣ် ဟဲလၢတၢ်လီၢ်ခံ ဘၣ်မနုၤလဲၣ် တၢ်လၢပှၤကညီန့ၣ် တၢ်ဘၣ်ဘျုးဘၣ်ဖှိၣ်မ့ၢ်အိၣ် ဖဲလဲၣ်ဖဲလဲၣ်န့ၣ် အသ့ၣ်ညါဝဲ တၢ်ဘျုးတၢ်ဖှိၣ်မ့ၢ်အိၣ်အလီၢ်န့ၣ်န့ၣ် လဲၤဖဲန့ၣ်လီၤ. ဒီးတၢ်လၢပှၤကညီန့ၣ် မ့ၢ်ထံၣ်ဝဲဒၣ် တၢ်ဘၣ်ဘျုးဘၣ်ဖှိၣ်န့ၣ် ဆီတလဲလီၤ. အဃိသတး ဘၣ်ဃးလၢ transition ဘၣ်ဃးဝဲဒၣ်လၢ money money န့ၣ် Donald Trump သ့ၣ်ညါဝဲကတၢၢ်လီၤ. ပှၤဂၤမ့ၢ်တသ့ၣ်ညါဘၣ်န့ၣ် ပှၤဂၤမ့ၢ်သ့ၣ်ညါနာ်က့ အါတက့ၢ်န့ၣ် အဝဲဒၣ်ထံကီၢ်တၢ်ပၢတၢ်ပြးန့ၣ် အဝဲသ့ၣ်ပာ်ဝဲဒၣ် ထံရူၢ်ကီၢ်သဲးန့ၣ် လၢ top လီၤ. ဘၣ်ဆၣ်သနာ်က့လၢ Trump ဟီဒ်န့ၣ် ထူရူၢ်ကီၢ်သဲးန့ၣ် အဝဲပာ်ပစၢၤတၢ်လီၢ်ခံက့ၤ အဝဲကကွၢ်ဆိဝဲဒၣ်လၢ transition နီၤ ကဲစ့ဟဲနုာ်စ့ဟးထီၣ်အကွဲးဘၣ်ဖဲလဲၣ်တကွဲးလဲၣ် သးကဘၣ်ပီဒီးပှၤညီဖဲလဲၣ်တဖုလဲၣ်န့ၣ် သးသ့ၣ်ညါ ပှၤလၢအစ့တအိၣ်ဘၣ် Donald Trump တပီဘၣ် ပှၤလၢ အထံကီၢ်မ့ၢ်တကဲဒိၣ်ကဲထီ စံးဘှါ တၢ်အီၣ်ဘၣ်ကျဲမ့ၢ်တအိၣ်ဘၣ်န့ၣ် Donald Trump တပီဘၣ်န့ၣ် ကွၢ် Ukraine က့မ့ၢ်နီၤ စဲပာ်မံၤဝံၤဒ်န့ၣ် အိၣ်ဒၣ်လၢကလဲၤခူၣ်လီၤ ဘၣ်ဆၣ်သနာ်က့ အတၢ်န့ၣ်တန့ၢ်ထဲန့ၣ်ညါဘၣ် ဒွးပီဒီး Russia န့ၣ် မံၤဒိၣ်သၣ်ဒိၣ်ဒိၣ်ဒံး လၢ Russia ကီၢ်တၢ်ထူးတၢ်တီၤကမၤပနံာ်တၢ်ကၤလၢ super power အဝဲဒၣ် major trade ဒ်ကအီၣ်ဘၣ်အါဒံး အဃိန့ၣ်ဒီး ဒ်လဲၣ်ဒ်လဲၣ် ယဲကပီ Putin ဒီးကပီလီၤ ဒီးပီဝဲဒၣ်လံခဲက့ ဒီးအဝဲဝဲသ့ၣ်မၤဂ့ၤထီၣ်ဝဲဒၣ်တၢ်ရ့လိာ်မုာ်လိာ် ဒီး Putin နာ်က့န့ၣ် ပာ်သူၣ်ပာ်သးဝဲဒၣ်လၢတၢ်ဂ့ၢ်တခါအံၤန့ၣ် အါမးလၢအခဲခဲန့ၣ် အဝဲနီၢ်ကစၢ်ဒၣ်ဝဲအဲၣ်ဒိးက့ၤအိးထီၣ်က့ၤအစံးဘှါယံၤစ့ၢ်ကီးနီၤ က့ၤအိးထီၣ်က့ၤစံးဘှါယံၤစ့ၢ်ကီးအဃိန့ၣ် အဝဲတမၤဘျးအသးဒီး Iran အါအါဘၣ် မ့ၢ်လၢမ့ၢ်မၤဘျးအသးဒီး ဘၣ်မနုၤဃိလဲၣ်ခဲ Iran ဒီးအမဲရကၤ ပြဿနာ အိၣ်မ့ၢ်ဧါ အဃိန့ၣ် အဝဲကဖ့ဒီးကလီၤတဲာ်ကဒီးဝဲဒၣ်လၢတၢ်ရ့လိာ်မုာ်လိာ်လၢမၤဂ့ၤထီၣ်ဝဲဒၣ်ဒီးအမဲရကၤအဖၢမုၢ်န့ၣ်လီၤ. ဒီးတရူးမး ခဲခဲအံၤတရူးနာ်က့န့ၣ်နီၤ သမူသကိးသ့ၣ် ပကတဲနၤကဘၣ်ဃးလၢတရူးတၢ်ဂ့ၢ်ဒီး Russia ဒီးခဲခဲအံၤကတဲဆိတၢ်ဒုးတၢ်ယၤ အဝဲအံၤလၢတၢ်ဒုးတၢ်ယၤလၢ Ukraine နီၤ Ukraine တၢ်လၢအမၤသ့ဒီးမၤဝဲဒၣ်ထဲအံၤ ဒီးတၢ်လၢအလဲၤဝဲသ့ၣ်ဒီးလဲၤဝဲသ့ၣ်အံၤဒီး ယံာ်ယံာ်ဒီးအဝဲခိၣ်နူာ်ပိာ်ထီၣ်တခါတခါ မၤတၢ်ဝဲဒ်အကျိၤအကျဲဒီးလဲၤဝဲဒၣ်ကယီကယီမ့ၢ်နီၤ အန့ၣ်တခါဒီးအါန့ၢ်အန့ၣ်န့ၣ် ဖဲအံၤန့ၣ် ယကဒုးနဲၣ်တၢ်ဂီၤတဘ့ၣ်နီၤ တနံၤညါအံၤနီၤ နီၢ်ကီၢ်န့ၣ်လၢတသီခံသီလၢမဟါကအုလါယူၤတဘျုးသီလံလၢအဟဲဖျိးထီၣ်ဝဲဒၣ်တၢ်ကစီၣ်တခါအံၤ ခီဖျိသးလၢပတန့ၢ်ဟဲတဲဘၣ်လိာ်သးဘၣ်ဒီးကတဲညီတဟါညါဃီဃီ အကဲဝဲဒၣ် North Korea sending team to Russia Kursk to aid war hit area recovery ပမ့ၢ်တဲဝဲဒၣ်လၢ Kursk area န့ၣ်နီၤ အဝဲ တၢ်လီၢ်လၢ Ukraine ထီၣ်န့ၢ်ဝဲဒၣ် Russia တၢ်လၢအပူၤကွံာ်သုသ့ၣ်နီၣ်ထီၣ်ဒံးဧါ Kursk တပဲန့ၣ်မ့ၢ်နီၤ ဘၣ်ဆၣ်သနာ်က့ဒီး အဝဲဒၣ် Ukraine န့ၣ် ရှုံးဝဲဒၣ်လံ ဒီး Russia ဟဲက့ၤထီၣ်န့ၢ်ဒါဝဲဒၣ်ခီဖျိသးလၢ North Korea အသုးဟဲဒုးက့ၤအီၤဖဲဖဲန့ၣ် လၢဘျီဝဲဒီးသုမ့ၢ်သ့ၣ်နီၣ်ထီၣ်က့ၤမ့ၢ်နီၤ အပူၤကွံာ်န့ၣ် ဒီးအဝဲ Ukraine န့ၣ် ရှုံးဝဲဒၣ်ဒီးဘၣ်ဂုာ်ဝဲဒၣ်ခံန့ၣ်လီၤ. ဒီးဖဲတၢ်ဒုးဝဲန့ၣ်န့ၣ် North Korea အသုးန့ၣ် သံဝဲဒၣ်တကးန့ၢ်ဃုထိဘၣ် အဆှၢလီၤဝဲဒၣ်သုးတကလးဘျဲၣ်မ့ၢ်ဧါ အနာ်က့န့ၣ် မ့ၢ်တဲန့ၣ် အတၢ်သံဒီဝးညါ သနာ်က့ အကီၢ်ခိၣ်လံာ်မဲဘၣ်ဖၢလီၤနီၤ အပှၤသံကမျၢၢ်သံန့ၣ်တခဲဘၣ် ဘၣ်မနုၤဃိလဲၣ် မၤတၢ်ခဲလၢာ်ခဲဆ့န့ၣ်လၢပကတဲဒၣ်ဝဲဒၣ်လၢ transition န့ၣ်ဆိမ့ၢ်နီၤ တၢ် North Korea တၢ်အိၣ်သးန့ၣ်သ့ၣ်ညါလၢပတလိၣ်ပတဲအါလၢၤဘၣ်မ့ၢ်နီၤ အဝဲအံၤလၢထံကီၢ်လၢအပၢတၢ်လၢ communist ထံကီၢ်လၢအပၢတၢ်လၢ အဝဲဒၣ် dictator န့ၣ် အခဲ ပှၤကမျၢၢ်ဖိသးသမူ အသုးဖိသံၣ်ဖိသးသမူဘၣ်နီၤ ဘၣ်မနုၤဃိလဲၣ် အကစၢ်ဖှီၣ်နီၤ အကစၢ်ဒီးဖှီၣ် North Korea န့ၣ် အဖှီၣ်မ့ၢ်နီၤ အဃိန့ၣ် ကဘၣ်ပီဝဲဒၣ်ဒီးပှၤလၢအကဲဒိၣ်ကဲထီ ထံကီၢ်လၢအကဲဒိၣ်ကဲထီလၢ support သ့ဝံထီၣ်သ့ ဒ်သိး Russia န့ၣ်ဒီး တၢ်ဆီတလဲ exchange န့ၣ် ကဘၣ်အိၣ်ဝဲဒၣ်လၢအလီၢ်ဒီးအလီၢ် ဒီးမၤတ့ၢ်ဝဲဒၣ်လံဒီး sign ဝဲဒၣ်တၢ်အၢၣ်လီၤ contract သ့ၣ်တဖၣ်န့ၣ်လၢပှၤခံဂၤဘၣ်စၢၤဒီဒူၣ်ညါ ဒီးအဝဲဒၣ် Russia မၤစၢၤအီၤလၢအဝဲသ့ၣ်န့ၣ် တၢ်အီၣ်တၢ်အီ ဒီးပတဲန့ၣ် အဝဲသ့ၣ်န့ၣ် စံးဘှါယံၤတဂ့ၤဘၣ် တလိၣ်တဲဂ့ၤဘၣ် ဘၣ်တၢ် sanction အဃိန့ၣ် ဆါတၢ်ပှ့ၤတၢ်ဒီးပှၤထံဂုၤကီၢ်ဂၤတန့ၢ်ဘၣ် အထံဖိကီၢ်ဖိဟးထီၣ်တန့ၢ်ဘၣ် အထံဖိကီၢ်ဖိန့ၣ် ဟးထီၣ်န့ၢ်ဒၣ်ထဲလၢ အကဲဝဲဒၣ် very limit လီၤ လၢအဝဲဒၣ် အဝဲသ့ၣ်တၢ်မ့ၢ်ပျဲအီၤလၢနဘၣ်လဲၤကီၢ်ဝဲဘ့ၣ်ဘၣ်နလဲၤန့ၣ်လီၤ အကအိၣ်ကဟး travel ဒ်သိးပှၤန့ၣ် ဟးတန့ၢ်ဘၣ် ဟးတၢ်ချၢဃံတန့ၢ်ဘၣ်မ့ၢ်နီၤ အဃိန့ၣ် နကမၤကအီၣ်ကဲလဲၣ် အီၣ်တရံးအီၣ်ဝးဝဲဒၣ်ဖဲန့ၣ် သူၣ်အီၣ်တဖျးအီၣ်တၢ်ဒီးတဘျီတခီၣ်တဂ့ၤစ့ၢ်ကီးဘၣ် မနုၤမတၤ သနာ်က့ဒီး Russia ဒုး support ဝဲဒၣ်အဝဲသ့ၣ်န့ၣ်လၢတၢ်အီၣ်တၢ်အီဒီးလၢ တၢ်စုတၢ်ကဝဲၤတၢ်တ့ထီၣ်ဝဲဒၣ်မျိာ်သ့ၣ်မတၤသ့ၣ် rocket သ့ၣ် technology နာ်က့န့ၣ် Russia ဟ့ၣ်နီၤဟ့ၣ်ခီစ့ၢ်ကီးအီၤစ့ၢ်တၢ်ကူၣ်ဘၣ်ကူၣ်သ့ ဒီးအဝဲ တၢ်လၢအဝဲမၤဝဲသ့အီၤန့ၣ် ကဘၣ်ဆှၢန့ၢ်ဝဲဒၣ်အပှၤ ဒီးအဝဲမျိာ်လၢတ့ထီၣ်ဝဲဒၣ်သ့သ့ၣ်တဖၣ်န့ၣ် တနီၤလၢလဲၤဒုးတၢ်လၢ Ukraine မ့ၢ်နီၤ ဒီးဖဲအံၤနကထံၣ်ဝဲဒၣ် Russia အ secretary နီၤ Tkachenko လဲၤထံၣ်လိာ်သးလၢအိၣ်သကိးဝဲဒၣ် ဖဲလါယူၤ 4 သီမဟါကအုအပူၤကွံာ်န့ၣ် ထံၣ်လိာ်သးလၢ North Korea ဒီး Kim Jong Un လဲၤဃ့တၢ်မနုၤလဲၣ် လဲၤဃ့ဝဲဒၣ်အသုးကဒီး လဲၤဃ့ဝဲဒၣ်အသုး လဲၤဃ့ဝဲဒၣ်အပှၤနီၤ တမ့ၢ် အပှၤန့ၣ်လီၤဆီဆီ အဝဲဒၣ်အသုးန့ၣ်လီၤဆီဆီ သုးဟီဒ်န့ၣ် ဒ်သိးလၢကလဲၤတ့ထီၣ်ဘှီထီၣ်က့ၤဝဲဒၣ် construction reconstruction ဝဲဒၣ် Kursk area လၢ အဝဲဒၣ် Russia ရှုံးဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်လၢအပူၤကွံာ်ဘၣ်တၢ်မၤဟူးမၤဂီၤလၢတၢ်ဒုးပျီပူၤ ဖဲလၢ Ukraine ထီၣ်န့ၢ်ခါမ့ၢ်နီၤ အဃိန့ၣ် ကဘၣ်က့ၤတ့ထီၣ်က့ၤတၢ်လၢအသီခဲလၢာ် reconstruction န့ၣ် လိၣ်ဘၣ်ဝဲဒၣ် အဝဲဒၣ် North Korea အပှၤန့ၣ်လီၤ. တဲကဆှၢန့ၢ်ဝဲဒၣ်အဂၤဃုထိဝဲဒၣ် လၢကဟဲဘှီထီၣ်စၢၤန့ၢ်အီၤ အ Kursk တခါအံၤမ့ၢ်နီၤ. ဘၣ်မနုၤဃိလဲၣ်ဒၣ် Russia နာ်က့န့ၣ် အဝဲ အ lose ဝဲဒၣ်အသုးသ့ၣ်ကမျၢၢ်သ့ၣ် သံညါလၢအကလီၢ်ကလီၢ်လီၢ် ဒီဒူၣ်ဒီထၢညါလၢတၢ်ဒုးပျီပူၤဒီးအတၢ်လီၤစှၤက့ၤ ဒီးအဝဲအဃိန့ၣ် ဒ်သိးလၢ ယဟ့ၣ်ဝဲဒၣ် North Korea တၢ် Kim Jong Un တၢ် Kim Jong Un န့ၣ် ကဘၣ်ဟ့ၣ်က့ၤအတၢ်အိၣ်က့ၤ အဃိန့ၣ် မၢဝဲဒၣ်တၢ်ဟဲ reconstruction စၢၤမၤစၢၤအီၤဝဲဒၣ် လၢ Kursk area န့ၣ်လီၤ. ဒီးခဲခဲအံၤန့ၣ် တဲဝဲဒၣ် တၢ်ကစီၣ်တဲဝဲဒၣ်လၢ တဲဝဲ လၢလီၢ်ခံဖဲလၢပှၤခံဂၤအံၤ တၢ်ရ့လိာ်မုာ်လိာ်သးဂ့ၤထီၣ်ဂ့ၤထီၣ်ဒိၣ်ဒိၣ်န့ၢ်ဒံးဝဲဒၣ်လၢညါန့ၣ် ဖဲလၢ Russia လဲၤဒုးဝဲဒၣ် Ukraine အံၤန့ၣ်လီၤ. ဖျါဝဲဒၣ်ပျီပျီရှဲရှဲလီၤ. ဒီးမၤဝဲဒၣ်ကဲကဲလဲၣ်န့ၣ် တၢ်လၢ North Korea ဒ်န့ၣ်နီၤ အဝဲတ့တၢ်စုတၢ်ဝဲၤလဲၤလိာ်န့ၣ် ပှၤတနီၤကဆိကမိၣ်ဝဲမ့ၢ်အစ့သ့ၣ်တဖၣ်အိၣ်ဟဲဖဲလဲၣ်ဒီး စံးဘီယဲၢ်န့ၣ်တဂ့ၤဘၣ်. ဒီးတၢ်ပံးအီၤ တၢ် sanction အီၤ တၢ်မၤဃံးအီၤ အဝဲဆှၢထီၣ်ဝဲဒၣ်အပှၤသ့ၣ်တဖၣ်န့ၣ် ဟးမၤလဲအီၤဒၣ် ဒီးအဝဲသ့ၣ်ထၢတၢ်ခိတၢ်သွဲ ဒီးအဂၤတစှၤန့ၣ် တကလးဘၣ်လၢခဲခဲန့ၣ် ခဲခဲန့ၣ် ပှၤထံၣ်တၢ်ကစီၣ်တဲဝဲဒၣ်လၢ ပှၤထံၣ်ဝဲဒၣ်လၢ Kim Jong Un အကမျၢၢ်ဖိထံဖိကီၢ်ဖိန့ၣ် ဟဲမၤလဲအီၣ်တၢ်လၢ အဝဲ Russia ကီၢ်မ့ၢ်နီၤ. အံၤခါပတဲလၢဟဲမၤလဲအီၣ်တၢ်တမ့ၢ်လၢဟဲမၤစၢၤတၢ်တမ့ၢ်ဘၣ်, ဟဲမၤလဲအီၣ်တၢ်လိၤလိၤန့ၣ် တစှၤန့ၣ်အဂၤတကလးဘၣ်. ဒီးအဝဲသ့ၣ်တဖၣ်န့ၣ် ဟဲမၤလဲအီၣ်တၢ်စ့လၢအန့ၣ်န့ၣ်မ့ၢ်နီၤ ကဘၣ်တီၣ်ဖျါဝဲလၢပဒိၣ်ဒီးပဒိၣ်ဟံးတၢ်ခိတၢ်သွဲစ့ၢ်ကီးဒီးအတၢ်နာ်ယ့ၣ်နီၤ. ဒီးပှၤလၢဟဲသ့ၣ်တဖၣ်န့ၣ် နကဘၣ်မ့ၢ်တၢ်ပျဲနၤမး နဟဲက့ၤလီၤအိၣ်နဟဲတသ့စ့ၢ်ကီးဘၣ်မ့ၢ်နီၤ. အဝဲတခါလၢပထံၣ်ဘၣ်ဝဲဒၣ် communist ထံကီၢ်ဒ်သိးလၢ North Korea န့ၣ် မၤဝဲဒၣ် run ဝဲဒၣ်အထံအကီၢ် ပိၢ်စၢ်န့ၣ် လဲၤသးကဲကဲန့ၣ် အဃိသတးန့ၣ်ဒီး မုၢ်ကီၢ်သ့ၣ်ဒ်သိးပတဲထီဘိလီၤ ပတအဲၣ်ဒိးအိၣ်လၢ communist တၢ်ပၢ dictatorship အဖီလာ်ဘၣ်နီၤ. ပမၤတၢ်တသ့နီတမံၤ အိၣ်ထဲပဘၣ်ကနၣ်ဝဲဒၣ်ပကီၢ်ခိၣ်တဂၤအံၤ တၢ်နဲၣ်လီၤတၢ်တဲလီၤ ပှၤမ့ၢ်တဲနကသါတဂ့ၤ နကသါတဘူၣ်ဘၣ် မ့ၢ်တၢ်သဲတဂ့ၤ နသဲတဘူၣ်ဘၣ်. အဃိသတးဒီး အဝဲမ့ၢ်တၢ်လၢ အတပျီၣ်တဒိၣ်ဘၣ် communist ထံကီၢ်ဒီး လၢအပၢတၢ်ဒ်အံၤသ့ၣ်တဖၣ်မ့ၢ်နီၤ သနာ်က့ဒီးလဲၤဝဲဒၣ်ကရရကရရ ဒီးခဲခဲအံၤတၢ်ဒုးတၢ်ယၤအိၣ်ထီၣ်ဝဲဒၣ်ကပၤကပၤန့ၣ် ကွၢ်လိလီၤသး တမူတကိးသ့ၣ် ဒီးခဲကဒီး North Korea South Korea ဒီးကဒုးလိာ်သး ပတသ့ၣ်ညါစ့ၢ်ကီးဘၣ်. ဒီး ခဲအံၤတခါနီၤ လၢပတဲဘၣ်န့ၣ်လိာ်သး ဒီးခဲခဲအံၤယကလဲၤဝဲဒၣ်ဆူမဲာ်ညါတခါ ယကတဲဝဲဒၣ် Russia ဒီးတရူးအတၢ်ရ့လိာ်ခဲခဲအံၤအစံးတပံၤအါအါဘၣ်နီၤ ပကဒုးန့ၢ်သုဆိလၢတၢ်ဂီၤတဘ့ၣ် အကဲ The New York Times နီၤ အကဲ New York Times တၢ်ကစီၣ်ပာ်ဖျါဝဲဒၣ်လၢ တၢ်ခူသူၣ်အိၣ်ဖျါထီၣ်ဝဲဒၣ်လၢ အကဲ ဖးဆိပာ်စၢၤတၢ်ခိၣ်တီဟါမး ယဒုးနဲၣ်ဝဲဒၣ်မ့ၢ်နီၤ အကဲဝဲဒၣ် New York, sorry, New York Times တဲဝဲဒၣ်လၢ Russia အတၢ်ခူသူၣ်အိၣ်ဖျါထီၣ်ဝဲဒၣ်လၢဘၣ်ဃးဝဲဒၣ်လၢအ spy အ intelligence document အပူၤန့ၣ် ထံၣ်န့ၢ်တၢ်မနုၤလဲၣ်နီၤ show deep အဝဲဒၣ် suspicion of China နီၤ အဝဲ ပြဿနာ ထီၣ်ဝဲဒၣ်ဒီးတရူးမ့ၢ်နီၤ ဒီး Russia န့ၣ် သမူသကိးသ့ၣ် အဝဲနကွၢ်ဟီဒုန့ၣ် ပသ့ၣ်ညါလီၤနီၤ လၢတၢ်မဲာ်ညါန့ၣ်န့ၣ် မ့ၢ်တဲလီၤဝဲတဘျီတဘျီလၢ public လၢတၢ်ပျီပူၤလၢပှၤမဲာ်ညါန့ၣ် တဲဝဲဒၣ်လၢ Russia ဒီးတရူးဒ်လဲၣ်ဒ်လဲၣ်န့ၣ် ပကဲဝဲဒၣ် friend, friend လၢ unlimited နီၤ တိစၢၤမၤစၢၤအဲၣ်လိာ်ကွံလိာ်သး unlimited နာ်က့ တဂၤဂၤလၢလဲၣ်လီၤ တရူးန့ၣ် ပတဲတယိာ်လူၤလဲၤန့ၣ်ဧါ တရူးန့ၣ် အလံၣ်မၢ်မး အလံၣ်မၢ်ခဲခဲအံၤန့ၣ် တဲဝဲဒၣ်လၢ Russia FSB နီၤ FSB န့ၣ် အကဲဝဲဒၣ် Russia intelligence တၢ်မဲာ်ချံမ့ၢ်နီၤ ပာ်ဖျါဝဲဒၣ်လၢ eight page နီၤ လံာ်ကဘျံးဃီကဘျံးလၢအဝဲသ့ၣ်ထံၣ်န့ၢ်ဝဲဒၣ်လၢ တရူး spy နီၤ တရူးန့ၣ် ကွၢ်ဟုၣ်ကွၢ်စူၣ်ဝဲဒၣ် Russia အ military operation ပကတဲလၢ အဝဲကွၢ်ဟုၣ်ကွၢ်စူၣ်ဝဲဒၣ် Russia, Russia ကဲအမၤတၢ်ဒုးဒီး Ukraine မ့ၢ်ဧါ, အမၤတၢ်ဒုးဒီး Ukraine ဒီးတဘျီတခီၣ်န့ၣ် အဝဲ အဖီၣ်န့ၢ်ဝဲဒၣ် အသ့န့ၢ်ဝဲဒၣ် ကီၢ်မုၢ်နုာ်, ကီၢ်မုၢ်နုာ်အကါထဲးဧါ, အကျိဧါ သ့ၣ်န့ၣ်သ့ၣ်လီၤ အဝဲသ့ၣ်က့ၤကၠီၤပာ်ဝဲဒၣ်အိၣ်က့ၤန့ၣ် အက့အခီမနုၤမတၤဒီး အဝဲသ့ၣ်က့ၤမၤလိဝဲဒၣ် ကကွၢ်လိဧါ က copy အအိၣ်မ့ၢ်နီၤ, ဒီးလၢတၢ်တခါန့ၣ် ကဘၣ်ဃးဝဲဒၣ်လၢ cyber စ့ၢ်ကီး, လၢတၢ်ဒ်အံၤဖီခိၣ်န့ၣ်နီၤ တရူးန့ၣ် တဲဝဲဒၣ်လၢ အပျဲနုာ်ဝဲဒၣ်အပှၤ ဘၣ်မနုၤဃိလဲၣ် တၢ်နမ့ၢ်က့ၤကွၢ်တပၤတလီၤဆိကမိၣ်ဘၣ်မ့ၢ်ဧါ, ဘၣ်မနုၤဃိလဲၣ် တၢ် Russia ဒီးတရူး, Russia တရူးဒီးပီၢ်လိာ်သးလီၤဒီး တမ့ၢ်ဒုၣ်ဒါဒီး ပုၢ်တဂၤဝဲၢ်တဂၤဒီး ပသ့ၣ်ညါလီၤဒီး တၢ်မဲာ်ညါတဲဝဲကဲန့ၣ် တၢ်လီၢ်ခံတဲဝဲကဲန့ၣ် ဘၣ်ဆၣ်သနာ်က့လၢတၢ်တပာ်သးပူၤဘၣ်န့ၣ် အဝဲဒၣ် FSB နီၤ, အဝဲဒၣ် Russia တၢ်မဲာ်ချံထံၣ်န့ၢ်ဝဲဒၣ်လၢလံာ်ကဘျံးဃီကဘျံးဘၣ်ဃးဝဲတၢ်ဟူးတၢ်ဂဲၤလၢ အဝဲဒၣ်တရူးန့ၣ် ပျဲလီၤဝဲဒၣ်တၢ်မဲာ်ချံလၢ Russia ကီၢ်ဒီး ကွၢ်ဟုၣ်ကွၢ်စူၣ်ဝဲဒၣ် လၢတၢ်ကူၣ်ဘၣ်ကူၣ်သ့ဘၣ်ဃးလၢ military operation န့ၣ် လၢအမၤတၢ်ဒုးဒီး Ukraine အံၤ ဘၣ်မနုၤလဲၣ် Russia နာ်က့န့ၣ် sorry တရူးနာ်က့န့ၣ် အအဲၣ်ဒိးမၤလိန့ၢ်စ့ၢ်ကီးဝဲဒၣ် အဲၣ်ဒိးသ့ၣ်ညါစ့ၢ်ကီးဝဲဒၣ် တၢ်ခူသူၣ်လၢကီၢ်မုၢ်နုာ် အတၢ်ကူၣ်ဘၣ်ကူၣ်သ့အစုကဝဲၤအက့အခီ မ့ၢ်အခိးကျါန့ၣ်မ့ၢ်နီၤ, အဃိန့ၣ် ဖဲလၢ Russia နာ်က့န့ၣ် သ့န့ၢ်ဒီးမၤလိဝဲဒၣ်ဆၢကတီၢ် ဃုသ့ၣ်ညါဝဲဒၣ်မ့ၢ်က copy ဧါ မ့ၢ်ကဘၣ်မနုၤသ့ၣ်တဖၣ်နီၤဒ်န့ၣ် တရူးနာ်က့န့ၣ် ဘၣ်သးသ့ၣ်ညါဝဲက့ၤ အကဲဝဲဒၣ်တၢ်ခွဲးတၢ်ယာ်တခါလၢ အဝဲကမၤလိဝဲဒၣ် through ကန့ၢ်ဘၣ်ဝဲတၢ်ခူသူၣ်တခါအံၤ through လၢ Russia အိၣ်မ့ၢ်နီၤ, ဒီး Russia တဆိကမိၣ်လၢတၢ်ဒ်အံၤကမၤအသးဘၣ် ဘၣ်မနုၤဃိလဲၣ်ဒ်သိးပတဲန့ၣ် အဝဲဒၣ် Russia ဒီးတရူးဝဲန့ၣ် ပုၢ်တဂၤဝဲၢ်တဂၤအဃိသတးန့ၣ်ဒီး ကဲထီၣ်သးခဲက့ၤဒီး အဝဲ ပြဿနာ ထီၣ်တၢ်ဖျါသးလၢတၢ်ရ့လိာ်မုာ်လိာ်တဘၣ်လီၢ်ဘၣ်လီၢ်ဘၣ်စးအါဘၣ် ဒီးဖျါသးလၢ Russia န့ၣ် နာ်အီၤဝဲဒၣ်တရူးလီၤစှၤဝဲဒၣ်န့ၣ်လီၤ. ဒီးမၤဝဲဒၣ်ဒ်လဲၣ် တဲဝဲဒၣ်တရူးန့ၣ် ဘၣ်မနုၤဃိလဲၣ် တၢ်လၢ Russia ကီၢ်ပူၤနာ်က့န့ၣ် ပှၤကမျၢၢ်ဖိလၢအတစဲးဝဲဒၣ်ပဒိၣ်ခဲတဖုဘၣ်အိၣ်, တစဲးဝဲဒၣ် Putin ဘၣ်အိၣ်, အဝဲဒၣ်တရူးန့ၣ် သူအီၤဝဲဒၣ်ပှၤလၢအထီဒါဝဲဒၣ် ပှၤလၢအထီဒါဝဲဒၣ် Putin ပှၤလၢအထီဒါဝဲဒၣ် Russia ပဒိၣ်ပပှၢ်ခိၣ်နၢ်ခဲသ့ၣ်တဖၣ်န့ၣ် အဝဲသ့ၣ်အီၤဒီးသးဆါဝဲဒၣ် အခိၣ်အနၢ်မ့ၢ်နီၤ, အဃိန့ၣ် ကဲဝဲဒၣ်ခွဲးဒၣ်ယဲလၢတရူးအဂီၢ်, ဒီးငါဝဲဒၣ် ဒီးမၢဟဲဘျၢလိာ်သး ဒီးဒ်သိးကမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ အအိၣ်ဝဲဒၣ်လၢ Russia မၤန့ၢ်ဝဲဒၣ် လၢကီၢ်မုၢ်နုာ်သုး operation သ့ၣ်တဖၣ်န့ၣ်အကျါမ့ၢ်နီၤ, ဒီးလၢတၢ်ဂ့ၢ်စဲးန့ၣ်အဃိန့ၣ် တဲဝဲဒၣ်လၢခဲခဲန့ၣ် အစံးတပ့ၤတဒိၣ်ဘၣ်, ဒီးအါန့ၢ်အန့ၣ်န့ၣ် ခံမံၤတမံၤန့ၣ် တၢ်ဂ့ၢ်ကီခံခါတခါန့ၣ် ခဲခဲအံၤန့ၣ် Putin န့ၣ် မၤဂ့ၤထီၣ်ဝဲဒၣ်တၢ်ရ့လိာ်မုာ်လိာ်ဒီးအမဲရကၤ negotiate ဘၣ်ဖၢလီၤ မၤ ဝဲအဖၢလီၤတၢ်ဂ့ၤထီၣ်ဖးဒိၣ်လံ မ့မ့ၢ်တဲန့ၣ် နာ်က့တဝါ အတၢ်တ recover ဝဲဒၣ်ခဲလၢာ်ခဲဆ့ဒံးဘၣ်. သနာ်က့န့ၣ် မ့ၢ်က့ၤထိၣ်သတြီၤလၢ Joe Biden ကၠိလၢမတၤဒုကၠိလၢ Obama ကၠိလၢ ခါန့ၣ်ဒုး အဂ့ၤထီၣ်ဖးဒိၣ်ညါဒီး Donald Trump ကဲန့ၣ်မ့ၢ်နီၤ. ဒီးဂ့ၤဝဲဒၣ်အဖၢမုၢ်ကဲအံၤန့ၣ် အမဲရကၤအီၤဒုး ခိးအ့ၣ်လိာ်ဒီးသးဒီးတရူးကဒီး ဃုဒီးတရူးတၢ်အ့ၣ်လိာ်ဘၣ်ဃးလၢမ့ၢ်တၢ်ခိတၢ်သွဲတၢ်ဒုးအမ့ၢ် စံးဘီယူၤတၢ်ဒုးအမနုၤအမတၤမ့ၢ်ဧါ. အဃိသတးန့ၣ်ဒီးအဝဲ ပကတဲကလဲၣ်နီၤ မ့ၢ်အစိာ်ညီလၢထံရူၢ်ကီၢ်သဲးညီ စံးဘီယူၤယီဒီး လူမှုရေးယီဖဲန့ၣ် လၢတဂၤတဂၤဒီးအဘၢၣ်စၢၤန့ၣ်န့ၣ် အဃိန့ၣ် တၢ်လၢပှၤကညီန့ၣ် တၢ်ဘၣ်ဘျုးဘၣ်ဖှိၣ်အိၣ်အလီၢ်ဖဲလဲၣ်န့ၣ် ကလဲၤဖဲန့ၣ်လီၤ. နမ့ၢ်နနၤန့ၣ် ယသူအီၤနမ့ၢ်တသ့လၢၤဘၣ်ဘျီဒုန့ၣ် ယကပဲကွံာ်နၤလီၤ. ဒီးခဲခဲအံၤန့ၣ် ဒ်သိးပတဲန့ၣ်နီၤ Iran န့ၣ် Russia တအဲၣ်ဒိးမၤဃုာ်အါလၢၤဘၣ်. အဝဲနီၢ်ကစၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဒုးခဲခဲအံၤ မ့ၢ်တအဲၣ်ဒိးမၤဃုာ်ဘၣ်ဒ်သိးပတဲန့ၣ် တအဲၣ်ဒိးပာ်ဖျါဝဲဘၣ် တလီၢ်ခံဒီးကမၤခူသူၣ်ဝဲဒီး တဲတသ့စ့ၢ်ကီးဘၣ် တၢ်ကစီၣ်န့ၣ်တဲဝဲန့ၣ် ကဲန့ၣ်တစဲးတစဲး. သနာ်က့ဒီးအဃိန့ၣ် ပမ့ၢ်က့ၤကွၢ်က့ၤလၢ အဝဲဒၣ်တရူးဒီး Russia ခဲခဲအံၤ တၢ်နာ်န့ၢ်လိာ်သးလီၤစှၤလံ. ဒီး Russia ဒ်န့ၣ် တဆိကမိၣ်နီတဘျီလၢတရူးန့ၣ် ကမၤသးကဲအံၤဘၣ်. ဒီးတဲဝဲဒၣ်လၢတၢ်မဲာ်ချံထံၣ်န့ၢ်ဝဲဒၣ်ဒ်သပှၢ်ကတၢၢ်လၢတရူးအိၣ်ဒီးတၢ်ဟူးတၢ်ဂဲၤ ဒီးအဝဲဒၣ် တရူးအီၤဒ်န့ၣ် ဘၣ်မနုၤဃိလၢအဘၣ်မၤဝဲဒၣ် Russia ကဲအံၤလီၤ. ဒ်သိးပတဲန့ၣ် အဝဲအဲၣ်ဒိးသ့ၣ်ညါစ့ၢ်ကီးဝဲဒၣ်တၢ်ခူသူၣ်ဘၣ်ဃးလၢ တၢ်စုတၢ်ကဝဲၤ အဝဲဒၣ် military operation လၢ တၢ်ဒုးတၢ်ယၤဟဲခီဖျိဝဲဒၣ်လၢ Ukraine ခဲခဲအံၤနီၤ တၢ်ခဲလၢာ်လၢအဝဲမၤလိန့ၢ်ဝဲဒၣ်ခီဖျိလၢတၢ်စုတၢ်ကဝဲၤမ့ၢ်ဂ့ၤနီၤ တၢ်ဒုးတၢ်ယၤအရဲၣ်အကျဲၤမ့ၢ်ဂ့ၤ မနုၤမတၤတၢ်ခူသူၣ်သ့ၣ်တဖၣ်န့ၣ်မ့ၢ်နီၤ အအဲၣ်ဒိးမၤန့ၢ်စ့ၢ်ကီးဒီးအဂၤတမံၤအီၤဒ်န့ၣ် ထံၣ်ဘၣ်ဝဲဒၣ်လၢခဲခဲန့ၣ် တရူးန့ၣ်ထံၣ်ဘၣ်ဝဲဒၣ်လၢ Russia န့ၣ် ဂုာ်ကျဲးစၢးပီဝဲဒၣ်ဒီး Donald Trump လၢအမ့ၢ်ဝဲဒၣ် Donald Trump ဃုတၢ်အ့ၣ်လိာ်ဒီးအီၤ ကိးမုၢ်နံၤကိးမုၢ်နံၤတဂၤန့ၣ်လီၤ. အဝဲလၢတၢ်မၤအသးလၢပှၤတဂၤခံဂၤသၢဂၤအဘၢၣ်စၢၤလၢခဲခဲအဖၢမုၢ် တမူတကိးသ့ၣ် ပမ့ၢ်တတဲဒီးအမုာ်တအိၣ်နီတထံၣ်ဘၣ် အိၣ်လီၤထဲ ပြဿနာလီၤ ဘၣ်ယၤအဲၣ်လိာ်ကွံလိာ်သးတအိၣ်ဘၣ်. မ့ၢ်အဲၣ်နာ်က့န့ၣ် အဲၣ်တစိၢ်တလီၢ်လီၤ. ဒီးအဝဲဒၣ် တၢ်ဘၣ်ဖှိၣ်မ့ၢ်ဆီတလဲဒီးပှၤကညီန့ၣ်ဆီတလဲလီၤ. အဝဲတၢ်တခါလၢအဝဲဒၣ်ပှၤသးပှၢ်တဲစိၤဝဲစ့ၢ်ကီးမ့ၢ်နီၤ အတမ့ၢ်ထဲတရူးဒီး Russia ဒီးအမဲရကၤဘၣ်. ပသမူသကိးမုၢ်ဆ့ၣ်မုၢ်ဂီၤနာ်က့န့ၣ် ဖဲလၢအဝဲသူအီၣ်ပှၤသ့ဆၢကတီၢ်န့ၣ် အကမုာ်ဒီးပှၤကအဲၣ်ပှၤလီၤ. အဝဲမ့ၢ်သူအီၣ်ပှၤမ့ၢ်သ့ဆၢကတီၢ်လၢၤဘၣ်န့ၣ် အဝဲတကနၣ်ဃုာ်နၤဘၣ်. နမ့ၢ်ဆါနမ့ၢ်ဒီး မၤမးတဟဲကွၢ်နမဲာ်ဘၣ်. ဒီးအဂၤတကယၤ နသကိးမ့ၢ်အီၣ်အဂၤတကယၤ အဂၤတဆံခံဆံဒၣ်လဲာ်န့ၣ် ဘၣ်သ့ၣ်သ့ၣ်လၢ အကဟဲကွၢ်နၤကအိၣ်တဂၤလီၤ. အဝဲအံၤလၢပတဲဝဲဒၣ်လၢ ယိယိဖိနီၤ ဒ်န့ၣ်အသိး ပှၤထံဒိၣ်ကီၢ်လၢ super power ထံကီၢ်နာ်က့န့ၣ် ရ့မူရ့ကွၢ်ကွၢ်က့လီၤ. ယပီဒီးနၤဒ် ယက့ထၢၣ်မ့ၢ်တကဖိဘၣ်ဒီး ယတပီဒီးနၤဘၣ်. ယပီဒီးနၤ ယက့ထၢၣ်ဖိလီၤဘဲမးမးဒီး ယပီစ့ၢ်ကီးဘၣ်. ဘၣ်မနုၤဃိလဲၣ် အတၢ်ကဲဘျုးတအိၣ်ဘၣ်မ့ၢ်နီၤ ပကွၢ်လၢအဘူးကတၢၢ် Ukraine ဒီး အဝဲဒၣ် Ukraine ဒီး အမဲရကၤန့ၣ်လီၤနီၤ. ဘၣ်မနုၤဃိလဲၣ် တၢ် Ukraine အမဲရကၤမ့ၢ်ပီလဲၤလိာ်အိၣ်ထဲက့ဒၢ လီၤဘဲလီၤဒီး တဲဝဲဒၣ်က့ဒၢတကဖိဒီး ဘၣ်ဒီး Russia မၤသၣ်ဝဲယၤ ကကအုက့ဒၢကဖိဒီး major threat မ့ၢ်နီၤ major threat န့ၣ်လီၤ. အဃိသတးန့ၣ်ဒီး ပတသ့ၣ်ညါလၢၤဘၣ်နီၤ. ဒီးဖဲဖဲအံၤအဝဲ ပှၤတနီၤတဲဝဲဒၣ်လၢ တၢ်လၢ Russia ကီၢ်န့ၣ် ဘၣ်မနုၤဃိလၢကီၢ်ခိၣ်တဂၤလီၢ်လီၢ် ကီၢ်ခိၣ်တဂၤလီၢ် ဒ်သိးပတဲန့ၣ် တၢ် communist ကီၢ်မ့ၢ်ဝဲဒၣ်ကီၢ်ခိၣ်တဂၤလီၢ်လီၤ. အကီၢ်အဝဲပာ်ထီၣ်ဝ့ၤဝီၤလီၤသးဖဲဖဲန့ၣ်လီၤ အိၣ်တဂၤန့ၣ် စိကမီၤမ့ၢ်ဒိၣ်ဒီး ဘှဲၣ်ကျိၣ်ဘှဲၣ်စ့န့ၣ် အိၣ်ဖဲန့ၣ် တမ့ၢ်လၢပှၤ ပကတဲကလဲၣ် တမ့ၢ်လၢအဝဲ တၢ်စိတၢ်ကမီၤဟဲဝဲဒၣ်လၢလၢပှဲၤပှဲၤလၢ ကမျၢၢ်ဖိဘၣ် ဒီးအဂၤတမံၤန့ၣ် နတၢ်ထံၣ်နတၢ်ပာ်သးမ့ၢ်လီၤဆီန့ၢ်ဝဲဒၣ် ကီၢ်ခိၣ်လၢအပၢနၤတဂၤ ခိၣ်နၢ်လၢအဝဲဒၣ်အပၢနၤခဲခဲအံၤန့ၣ် နလီၤမၢ်လီၤ. ဒီး Russia န့ၣ်အၢမးနီၤ Putin န့ၣ် အဝဲ မၤသံပှၤကညီလၢပှၤလၢအထီဒါအီၤ ခီပညီ ထံရူၢ်ကီၢ်သဲး party လၢအလီၤဆီ လၢအတၢ်ထံၣ်တလီၤပလိာ်ဒီးအီၤဘၣ် ကန့ၣ်မၤစၢ်န့ၣ်မ့ၢ်နီၤ မၤသံဝဲတစှၤဘၣ် နမ့ၢ်သ့ၣ်နီၣ်လၢအပူၤကွံာ်န့ၣ် ပှၤလၢအမ့ၢ် betray အီၤတဂၤလၢ်လၢ်န့ၣ် တအါသီဘၣ်လွဲၢ်လီၤ နနၢ်ဟူတၢ်ကစီၣ်လွဲၢ်လံ လွဲၢ်လၢပှၤတဲလၢ accident လီၤနီၤ လၢညါအပူၤကွံာ်သုးမနုၤလဲၣ် သုးအိၣ်မးတဒူၣ်မး ယသးပ့ၤနီၣ်မံၤလံလၢဒုးတၢ်ခီၣ်ထံးခါ အလဲၤဒုးစၢၤဝဲဒၣ် Putin တၢ်န့ၣ် လၢလီၢ်ခံန့ၣ် အဝဲသုးခိၣ်တဂၤန့ၣ်န့ၣ် ဟဲက့ၤ betray ဘၣ်ဝဲဒၣ် Putin ဒီး ဘၣ်ယတၢ်အါလါဒီး အဝဲလီၤတဲာ်လၢကဘီယူၤတဘ့ၣ်န့ၣ်အပူၤန့ၣ် လၢကၠီသံလၢကၠီ အဝဲန့ၣ်န့ၣ်လၢအဝဲအါတက့ၢ်ပှၤ သီၣ်တဘူၣ်သဲတဘူၣ်ဘၣ် ဒ်သိးပတဲန့ၣ်မ့ၢ်နီၤ communist ထံကီၢ်န့ၣ် အမၤသးကဲန့ၣ် ဒီး ပတဲလဲၣ် ခဲခဲအံၤ ဒ်လဲၣ်ဒ်လဲၣ်ဒီး ပကကွၢ်စၢ်ကွၢ်သ့နီၤ ဘၣ်မနုၤဃိလဲၣ်တၢ် Ukraine ဟီဒုန့ၣ်ဒီး မ့ၢ်က့ၤ ခဲကဲအုဒီး တၢ်ဒုးတမီၣ်အံၤမး အထံအကီၢ်လီၤပှီၤလီၤဃီၤနီၤ ဖီၣ်ပၠး အနီၢ်ကီၢ်တဖီၣ်ဘၣ်ဒၣ်လၢ Ukraine ကီၢ်န့ၣ် အဖီၣ်ဝဲဒၣ်လၢခဲခဲတၢ်ဒုးကွၢ်ဆၢၣ်မဲာ်ဒီးစံးဘှီယ့မတၤ ပံာ်လၢကၠီနီၤ ပီၣ်လဲၣ်သုးတအိးထီၣ်လၢမနုၤမတၤတအိးထီၣ် မၤထဲတၢ်ဒုးန့ၣ် သံဆၣ်ကိးမုၢ်နံၤဒီး အိၣ်ဘၣ်ဃ့ဒၣ် အကီၢ်ခိၣ်အ Zelensky တဂၤန့ၣ် လဲၤတတီၤဃ့တၢ် လဲၤတတီၤဃ့တၢ်ဒီး ပှၤဟ့ၣ်နၤတၢ်သၢနံၣ်လွံၢ်နံၣ် မ့ၢ်ဘၣ်ဒီးဆိကမိၣ်ညါနံၣ်ဆံလီၤ ယဆိကမိၣ်သးဒီး ပှၤဟ့ၣ်လၢၤနီတဂၤပာ်လ့ၣ်တခါဒုနီၤ ပှၤတဟ့ၣ်ဘၣ်နီၤ ဘၣ်ဆၣ်သနာ်က့န့ၣ်ဒီး အဝဲ ဒ်သိးပတဲန့ၣ် ဒီးလၢ Donald Trump အဂီၢ်န့ၣ် transition န့ၣ် ကဘၣ်ဟဲဆိ အဝဲဒၣ်က့ နီၣ်ဂံၢ်နီၣ်ဒွးက့ဟဲနုာ်က့ဟးထီၣ် တၢ်ဘၣ်ဘျုးဖှိၣ်န့ၣ် ကဘၣ်အိၣ်ဆိမ့ၢ်တအိၣ်ဘၣ်န့ၣ် ပှၤပဲကွံာ်နၤလီၤ. ပှၤတကွၢ်ဝဲဒၣ်လၢထံရူၢ်ကီၢ်သဲးဘၣ် ပှၤမ့ၢ်ကွၢ်လၢထံရူၢ်ကီၢ်သဲးဒု ပှၤကပီဝဲဒ်သိးလၢညါ ပဒိၣ်လၢညါပၢတၢ်တဖုဖုဖုသိး Joe Biden မ့ၢ်မတၤသ့ၣ်မ့ၢ်နီၤ ဘၣ်မနုၤလၢအဝဲသ့ၣ်န့ၣ် ကွၢ်ဝဲဒၣ်လၢထံရူၢ်ကီၢ်သဲးသနူဝီဒ်န့ၣ် Ukraine န့ၣ် ကဲဝဲဒၣ် a part of democracy, a part of America, a part of alliance မ့ၢ်နီၤ မ့ၢ်က့ၤကွၢ်က့ၤန့ၣ်ဟီဒုး တမ့ၢ် Russia န့ၣ် a part of democracy ဘၣ်. ဘၣ်ဆၣ်န့ၣ် ခဲခဲအဝဲခိၣ်ခံလံမ့ၢ်နီၤ ခိၣ်ခံန့ၣ် ခီဖျိသးလၢမနုၤနီၤ ခီဖျိသးလၢ ပှၤကွၢ်ဝဲဒၣ်လၢ တၢ်အီၣ်ဘၣ်အီဘၣ်အကျဲလီၤ. ပမ့ၢ်တဲန့ၣ် ကွၢ်တၢ်အီၣ်ဘၣ်အီဘၣ်အကျဲလီၤ. ဒီးယတတဲယတဲအံၤဒီး အဝဲဒၣ် ဒ်သိးလၢတၢ်ကစီၣ်တဲဝဲဒီးဒုးနဲၣ်ပၠးပှၤအသိးနီၤ သုကစၢ်က့ၤ သိၣ်သးက့ၤအီၤနီၤ ဒ်သိးယတဲထီဘိလီၤနီၤ ယတဲဝံၤတဲက့ၤလီၤ. ဘၣ်ဆၣ်သနာ်က့ ပှၤတနီၤနီၤန့ၣ် ကနၣ်ယတဲတၢ်တကတၢၢ်ဘၣ်ဒီးတယာ်တဘၣ်ဘၣ်. ဒ်သိးယတဲန့ၣ် ပှၤလၢအထိၣ်လံာ်စီဆှံဘၣ်ကျါဒီးက့ၤထိၣ်က့ၤအီၤ, ထိၣ်မ့ၢ်တဘၣ်ဘၣ်ကျါဒီး တၢ်သ့ၣ်ညါမ့ၢ်အိၣ်ပတီၢ်ဒ်သိးယၤကျါဒီး ကဝံဝဲဒၣ်ဖဲန့ၣ်လီၤ. ဘၣ်မနုၤအဃိလဲၣ် ပှၤလၢအနၢၤတၢ်လၢနီၢ်သးလံာ်စီဆှံတခီပၤန့ၣ် အဝဲသ့ၣ်က့ၤထိၣ်ဝဲန့ၣ် တယာ်ဘၣ်လီၤ. တယာ်ဘၣ်လီၤ. အဃိန့ၣ်ဒီး ပှၤလၢတယာ်ဘၣ်ကျါတယာ်ဘၣ်လီၤ. အဝဲဒၣ်ပကထံၣ်လိာ်သးလၢခဲမုၢ်ဆ့ၣ်ကဒီး တဟါညါဒီး ပကတဲပာ်စၢၤဝဲဒၣ်ပပှ့ၤလီၤ တၢ်ဒုးတၢ်ယၤတၢ်ကစီၣ်လၢ Ukraine ဒီး Russia န့ၣ်လီၤ. ဒီး Russia ဒီး တရူးဒီး America, America ဒီး Russia တၢ်သ့ၣ်တဖၣ်အံၤအိၣ်ဂ့ၤအိၣ်ဝီဖဲလီၤမ့ၢ်နီၤ. မ့ၢ်အကဝံၤဒီးဆံးလဲၣ်သ့ၣ်ညါဘၣ် Ukraine တၢ်ဒုးဖဲအံၤ မ့ၢ်အကဝံၤအပိၢ်စၢ်ကလဲၣ်နီၤ ဘၣ်သးထံၣ်သးယံၤ ဒီးဘၣ်သးထံၣ်သးန့ၣ် ဘၣ်ယဖးယံာ်လံ 3 နံၣ်နုာ်လီၤလၢ 4 နံၣ်လံ. OK နီၤ ပကထံၣ်လိာ်သးတၢ်ဘျုးလီၤ.